ဟံးဆူၣ်မၤဘျါက့ၤပှၤစုသံတခီပၤတဂၤ. ပတူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် The Blessing Voices လီၤ. တနံၤအံၤ ပကမၤလိသကိးဘၣ်ဃး တၢ်လီၤလးလၢစိဒိကမီၤဒိၣ် လၢအအိၣ်ဖျါဖဲလံာ်စီဆှံအပူၤန့ၣ်လီၤ. တၢ်ဂ့ၢ်လၢပကမၤလိသကိးအီၤတနံၤအံၤမ့ၢ်ဝဲ ဟံးဆူၣ်မၤဘျါက့ၤပှၤစုသံတခီပၤတဂၤအဂ့ၢ်, ဒီးပကထံၣ်န့ၢ်အီၤဖဲ မးသဲအဆၢဒိၣ် 12 အဆၢဖိ 9 တုၤ 14, မၢ်ကူးအဆၢဒိၣ် 3 အဆၢဖိ 1 တုၤ 6, ဒီးလူၤကၣ်အဆၢဒိၣ် 6 အဆၢဖိ 6 တုၤ 11 အပူၤန့ၣ်လီၤ. တၢ်တဲပူအံၤ သိၣ်လိနဲၣ်လိပှၤလၢ ယ့ၣ်ၡူးန့ၣ် ဘၣ်ဒိတၢ်သးကညီၤဒိးန့ၢ်ဒံးတၢ်သိၣ်တၢ်သီ, ဒီးအဝဲန့ၣ်အိၣ်ဒီးတၢ်စိတၢ်ကမီၤလၢ ကမၤဂ့ၤထီၣ်က့ၤတၢ်တဘၣ်လီၢ်ဘၣ်စးတဖၣ်န့ၣ်လီၤ. ဘၣ်တနံၤဖဲမုၢ်အိၣ်ဘှံးအနံၤန့ၣ်, ယ့ၣ်ၡူးလဲၤနုာ်ဝဲဆူဘူၣ်ဘျီၣ်အပူၤ, ဒီးလၢပှၤကမျၢၢ်အကျါန့ၣ် အိၣ်ဝဲဒၣ်ဒီးပှၤစုသံတခီပၤတဂၤန့ၣ်လီၤ. ပှၤဖၤရံၤၡဲတဖၣ် ခိးကွၢ်ဟုဝဲယ့ၣ်ၡူးဘူးဘူးတံၢ်တံၢ်, ဒီးမုၢ်လၢ်ဝဲလၢကထံၣ်န့ၢ်တၢ်ဂ့ၢ်တၢ်ပီၣ်လၢကပာ်ထီၣ်တၢ်ကမၣ်လၢအလိၤအဂီၢ်န့ၣ်လီၤ. ယ့ၣ်ၡူးန့ၣ်သ့ၣ်ညါအဝဲသ့ၣ်တၢ်ဆိကမိၣ်တဖၣ် ဒီးသံကွၢ်ဝဲ, လၢမုၢ်အိၣ်ဘှံးအနံၤန့ၣ် မ့ၢ်ပတၢ်သိၣ်တၢ်သီဟ့ၣ်ပှၤတၢ်ပျဲလၢ ပကမၤဂ့ၤတၢ်, မ့တမ့ၢ်မၤအၢတၢ်န့ၣ်လဲၣ်. ဒီးတကးဒံးဘၣ် မ့ၢ်ဒ်သိးပကမၤဂ့ၤထီၣ်ပှၤဂၤတၢ်အိၣ်မူဧါ, မ့တမ့ၢ်မၤဟးဂီၤပှၤတၢ်အိၣ်မူန့ၣ်ဧါ. ပှၤဖၤရံၤၡဲတဖၣ်တစံးဆၢက့ၤအီၤဘၣ်. တၢ်အံၤဒုးဖျါထီၣ်တၢ်ခိၣ်ကိးနၢ်ကိး, ဒီးတၢ်သူၣ်က့ၣ်သးကါလၢအဝဲသ့ၣ်အသးကံၢ်ပူၤန့ၣ်လီၤ. တုၤနုၤတစု ယ့ၣ်ၡူးစံးဘၣ်ပှၤပိာ်ခွါတဂၤန့ၣ်, ယူၢ်ထီၣ်နစုတက့ၢ်. ဒီးအဝဲယူၢ်ထီၣ်အစု, ဒီးတကတီၢ်ဃီ အစုန့ၣ်ဘျါက့ၤဝဲထံထံဆးဆးလီၤ. ပှၤဂီၢ်မုၢ်တဖၣ်ကမၢကမၣ်ဝဲ ဖဲအထံၣ်ဘၣ်ယ့ၣ်ၡူးအစိကမီၤအံၤလီၤ. ဘၣ်ဆၣ် ပှၤဖၤရံၤၡဲတဖၣ်အိၣ်ပှဲၤဒီးတၢ်သူၣ်ဒိၣ်သးဖျိး, ဒီးစးထီၣ်ကူၣ်ထီၣ်တၢ်အၢလၢယ့ၣ်ၡူးအလိၤန့ၣ်လီၤ. တၢ်တဲပူဘၣ်ဃးယ့ၣ်ၡူးမၤဘျါက့ၤပှၤအစုသံတခီပၤတဂၤအံၤ, ဟ့ၣ်ပှၤတၢ်မၤလီၤရ့ဒိၣ်တဖၣ်လၢအမ့ၢ် တၢ်သးကညီၤ, တၢ်စူၢ်တၢ်နာ်, ဒီးတၢ်ဒိကနၣ်န့ၣ်လီၤ. တၢ်မၤလိတၢတထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ, ယ့ၣ်ၡူးန့ၣ် ဘၣ်ဒိတၢ်သးကညီၤဒိးန့ၢ်ဒံးတၢ်သိၣ်တၢ်သီန့ၣ်လီၤ. ပကကွၢ်ဖဲမးသဲအဆၢဒိၣ် 9 အဆၢဖိ 13 စံးဘၣ်ပှၤ, ယသးဆၢန့ၢ်တၢ်သူၣ်ကညီၤသးကညီၤ, ဒီးတမ့ၢ်ဘၣ်တၢ်လုၢ်တၢ်ပာ်ဘၣ်. ပှၤဖၤရံၤၡဲတဖၣ် ဘၣ်ဒိဝဲတၢ်သိၣ်တၢ်သီဒိးန့ၢ်ဒံး ကဘၣ်မၤစၢၤပှၤဂၤန့ၣ်လီၤ. ဘၣ်ဆၣ် ယ့ၣ်ၡူးန့ၣ်နဲၣ်လိပှၤလၢ တၢ်အဲၣ်ဒိးတၢ်သးအိၣ်မၤစၢၤတၢ်န့ၣ် အရ့ဒိၣ်န့ၢ်ဒံးတၢ်သိၣ်တၢ်သီတဖၣ်န့ၣ်လီၤ. တၢ်မၤလိခံထံၣ်တထံၣ်လၢပကမၤလိသကိးအီၤန့ၣ်မ့ၢ်ဝဲ, တၢ်နာ်န့ၣ် ကဘၣ်ပိာ်ထွဲထီၣ်အခံဒီးတၢ်ဒိကနၣ်န့ၣ်လီၤ. ပကကွၢ်ဖဲ ဧ့ၤဘြံၤအဆၢဒိၣ် 11 အဆၢဖိ 6 စံးဘၣ်ပှၤ, တၢ်စူၢ်တၢ်နာ်မ့ၢ်တအိၣ်ဘၣ်န့ၣ် မၤမုာ်ယွၤအသးတသ့ဘၣ်. ပှၤပိာ်ခွါလၢအစုသံတခီပၤတဂၤအံၤ, ယ့ၣ်ၡူးမ့ၢ်တမၤဘျါဒံးအစုဒၣ်လဲာ်, ယူၢ်ထီၣ်ဝဲအစုလၢတၢ်နာ်အပူၤလီၤ. တဘျီတခီၣ် တၢ်ဒိကနၣ်လူၤထွဲန့ၣ် မ့ၢ်ခီခါတၢတခါလၢပကထံၣ်ဘၣ်တၢ်လီၤလးမၤအသးန့ၣ်လီၤ. တၢ်တဲပူအံၤ ဟ့ၣ်ပှၤတၢ်မၤလီခိၣ်သ့ၣ်သၢထံၣ်လၢအမ့ၢ်, တၢ, ယ့ၣ်ၡူးန့ၣ် ဘၣ်ဒိတၢ်သးကညီၤဒိးန့ၢ်ဒံးတၢ်သိၣ်တၢ်သီလီၤ. ခံ, တၢ်နာ်န့ၣ် ကဘၣ်ပိာ်ထွဲထီၣ်အခံဒီးတၢ်မၤ ဒီးတၢ်ဒိကနၣ်န့ၣ်လီၤ. သၢ, ယ့ၣ်ၡူးန့ၣ် မၤဂ့ၤထီၣ်က့ၤတၢ်လၢအတဘၣ်လီၢ်ဘၣ်စးတဖၣ်န့ၣ်လီၤ. ဟံးန့ၢ်တၢ်ဆၢကတီၢ်တစိၢ်ဖိလၢ နကဆိကမိၣ်ဒီးသမံထံလီၤနသးလၢတၢ်သံကွၢ်လၢလါတဖၣ်အံၤတက့ၢ်. တၢ်သံကွၢ်တၢတဖျၢၣ်မ့ၢ်ဝဲ, မ့ၢ်ယဘၣ်ဒိတၢ်သိၣ်တၢ်သီဒိးန့ၢ်ဒံးတၢ်အဲၣ်ပှၤဂၤန့ၣ်ဧါ. တၢ်သံကွၢ်ခံဖျၢၣ်တဖျၢၣ်မ့ၢ်ဝဲ, ယ့ၣ်ၡူးမ့ၢ်စံးဘၣ်ယၤလၢ သူၣ်ထီၣ်နတၢ်နာ်တက့ၢ်န့ၣ်, မ့ၢ်ယကသးအိၣ်ဒိကနၣ်အီၤစ့ၢ်ဧါ. တၢ်သံကွၢ်လီၢ်ခံကတၢၢ်တဖျၢၣ်မ့ၢ်ဝဲ, မ့ၢ်ယနာ်ယဲလၢ ယ့ၣ်ၡူးန့ၣ် မၤဂ့ၤထီၣ်က့ၤတၢ်တဘၣ်လီၢ်ဘၣ်စးလၢယတၢ်အိၣ်မူပူၤသ့န့ၣ်ဧါ. လၢလီၢ်ခံကတၢၢ်, တၢ်တဲပူဘၣ်ဃး ယ့ၣ်ၡူးမၤဘျါက့ၤပှၤအစုသံတခီပၤတဂၤအံၤ, သိၣ်လိနဲၣ်ယုာ်ပှၤလၢ တၢ်မၤလိတၢတထံၣ်လၢအစံးဘၣ်ပှၤ, ယ့ၣ်ၡူးန့ၣ် ဘၣ်ဒိတၢ်သးကညီၤဒိးန့ၢ်ဒံးတၢ်သိၣ်တၢ်သီန့ၣ်လီၤ. တၢ်မၤလိခံထံၣ်တထံၣ်လၢအစံးဘၣ်ပှၤမ့ၢ်ဝဲ, တၢ်နာ်န့ၣ် ကဘၣ်ပိာ်ထွဲထီၣ်အခံဒီးတၢ်ဒိကနၣ်န့ၣ်လီၤ. ပမ့ၢ်သဂၢၢ်ဘၣ်တၢ်တၤတၢ်ဒီးပှၤဒ်လဲၣ်ဂ့ၤဒ်လဲၣ်ဂ့ၤ, ယ့ၣ်ၡူးန့ၣ် အိၣ်ဒီးတၢ်စိတၢ်ကမီၤလၢကမၤဂ့ၤထီၣ်က့ၤပတၢ်အိၣ်သး, ဒီးမၤဘျါက့ၤပှၤန့ၣ်လီၤ. ဒ်ယ့ၣ်ၡူးမၤဘျါက့ၤပှၤအစုသံတခီပၤတဂၤအံၤအသိး, ပဝဲသ့ၣ်တဖၣ်စ့ၢ်ကီး ပပလၢၢ်ဘၣ်တၢ်သူၣ်ကညီၤသးကညီၤ ဒီးအစိကမီၤသ့ခီဖျိပတၢ်စူၢ်တၢ်နာ်န့ၣ်လီၤ. ကစၢ်ယွၤမ့ၢ်မၤတၢ်လၢနတၢ်အိၣ်မူအပူၤတမံၤမံၤန့ၣ်ဒီး, ဟ့ၣ်ခီဟ့ၣ်နီၤနတၢ်အုၣ်သး, ဒ်သိးကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်တက့ၢ်. မ်ပကစူၢ်နာ်သကိးယ့ၣ်ၡူး, ဒီးနာ်လၢအစိကမီၤဝဲတုၤခဲကနံၣ်အံၤန့ၣ်တက့ၢ်. ဝံသးစူၤ like ဒီး follow တၢ်ဆိၣ်ဂ့ၤကလုၢ် The Blessing Voices လၢကဒိကနၣ်ထီၣ်တၢ်ကစီၣ်ဘၣ်ဃးဒီးတၢ်နာ်တဖၣ်န့ၣ်တက့ၢ်. တၢ်ဘျုး.